ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ် ယီၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ယကွၢ်က့ၤပှၤဂဲၤလိာ်ကွဲဖိလၢအကျါတဂၤ ပှၤဂဲၤလိာ်ကွဲဖိအါတက့ၢ် ကဲထီၣ်ဝဲဒၣ်ပှၤနးပှၤဖှီၣ် ဒီးကဲထီၣ်ဝဲဒၣ် လၢခံကတၢၢ်ကဲထီၣ်ပှၤဒိၣ်ပှၤထီ ပနၢ်ဟူဘၣ်တဘျုးဂၤ လၢအကျါယအဲၣ်ဒိး share ဝဲဒၣ်တဂၤ လၢပကွဲးဒၣ်လၢ Lionel Messi အဝဲဒၣ် Messi လၢ ကဲထီၣ်ပှၤ Argentina အဝဲအဂ့ၢ်န့ၣ်လီၤဆီတစဲးဖိ အဃိန့ၣ်ယအဲၣ်ဒိး အဝဲဒၣ်တကပၤဃီန့ၣ်ဒီး ပဝဲပှၤကညီန့ၣ် ပမၤလိန့ၢ်တၢ်ကသ့မနုၤ ကနၣ်တုၤလၢအကတၢၢ်ဒီး အဝဲအတအိၣ်ထီဘၣ်အိၣ်ဒၣ် 7 မံးနံး 8 မံးနံးလီၤ. အဃိန့ၣ်ဒီး ပကနၣ်တုၤလၢအကတၢၢ်ဘျီန့ၣ်ဒီး သုမၤလိန့ၢ်တၢ်မနုၤလဲၣ်န့ၣ် ယအဲၣ်ဒိးလၢသုက comment လီၤမး. အဝဲဒၣ် ပှၤဂဲၤလိာ်ကွဲဖိကိးနီၢ်ဂၤဒဲးန့ၣ်ဒီး အိၣ်ဒီးအ history အတၢ်စံၣ်စိၤတဲစိၤဒၣ်ဝဲ အတၢ်လဲၤခီဖျိဒၣ်ဝဲန့ၣ်လီၤ. တဂၤတဂၤတမံၤန့ၣ်လီၤ. ပနၢ်ဟူဘၣ် အမ့ၢ်တနီၤနီၤဟးထူပှၤခီၣ်ဖံး တနီၤနီၤဟးထၢပှၤဘီလိ တနီၤနီၤ လၢခံဒီးကဲထီၣ်ပှၤမ့ၢ်ဒိၣ်သးဒိၣ် နာ်က့ အဝဲဒၣ်ဘၣ်ဃးလၢ Lionel Messi ဂၤအံၤန့ၣ်န့ၣ် အဂ့ၢ်ဒ်လဲၣ်န့ၣ် ပကစးထီၣ်မၤလိသကိးန့ၣ်လီၤ. အိၣ်ဒၣ် 7 မံးနံးဖိလီၤ. ကနၣ်တုၤလၢအကတၢၢ်ဒီး သုတူၢ်ဘၣ်ဒ်လဲၣ်န့ၣ်ဒီး သုကတဲဘၣ်ယၤန့ၣ်တက့ၢ်. ဃုာ်ဒီးချုးလၢပလဲၤဒ်လၢ တၢ်နၢ်ဟူသကိးဝဲဒၣ် Lionel Messi အဂ့ၢ်ဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ပှၤကွၢ်တၢ်ဖိကိးနီၢ်ဂၤဒဲး ကညီဖိသ့ၣ်တဖၣ် ပတူၢ်လိာ်မုာ်သု ကွဲမုာ်သုဆူ ကီၢ်သူလ့ၤ Direction Reconciliation Center ကဒါသီတဘျီန့ၣ်လီၤ. မ့ၢ်ပကလဲၤကွၢ်သကိးန့ၣ်လီၤ. World that worships size, power, and perfection. အဝဲဒၣ်ဖဲလၢဟီၣ်ခိၣ် ပှၤလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဝဲအါတက့ၢ်လၢအိၣ်ခိးဒၣ်မုၢ်လၢ်တၢ် နၤတၢ်လၢ ပှၤလၢအိၣ်ဒီးစိကမီၤ ပှၤလၢအိၣ်ဒီး ပှၤလၢပှၤပှဲၤသ့ၣ်တဖၣ်အဆၢကတီၢ်န့ၣ်န့ၣ် ဖဲဟီၣ်ခိၣ်အိၣ်ဒီးတၢ်မုၢ်လၢ်ဒ်န့ၣ်အဆၢကတီၢ်န့ၣ်န့ၣ် Small. အဝဲဒၣ် Leo Messi န့ၣ်န့ၣ် မ့ၢ်ဒၣ်ပှၤလၢအိၣ်ဖျဲၣ်ထီၣ်ဝဲဒၣ်ဆံးဆံးဖိတဂၤန့ၣ်လီၤ. အဝဲဒၣ်မ့ၢ်ပှၤအိၣ်ဖျဲၣ်ထီၣ်လၢအနီၢ်ဆံးဆံးဖိတဂၤ Fragile. Doctors said he wouldn't grow. ဒီးဖဲန့ၣ်န့ၣ် Lionel Messi န့ၣ်ဒီး အဝဲဒၣ်ခီဖျိတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ်ဒီး ကသံၣ်သရၣ်ဒၣ်လဲာ်တဲအီၤလၢအဝဲဒၣ်တမ့ၢ်ပှၤလၢအဒိၣ်ထီၣ်ကသ့တဂၤဘၣ်, ခီဖျိပှၤဒိၣ်ဃံ ပှၤအိၣ်ဒီးတၢ်ကီတၢ်ခဲလၢတၢ်အိၣ်မူလၢကဘၣ်ဒိၣ်ထီၣ်ထီထီၣ်န့ၣ်လီၤ. His body couldn't even produce enough growth hormone to keep အဝဲဒၣ်အတၢ် ခီဖျိဒီးအမိၢ်လံၤမိၢ်ပှၢ်န့ၣ်ဒီး လၢကဒုးအိၣ်ထီၣ်ဝဲဒၣ် အ hormone လၢကလီၤဂာ်ဝဲဒၣ်ဒီး ပှၤဖိဒံဖိသၣ်လၢအဂၤသ့ၣ်တဖၣ်န့ၣ် ကဲထီၣ်အသးတသ့ဘၣ်. အဝဲဒၣ်န့ၣ် Leo Messi keep up with other kids. Clubs said he wasn't strong enough. ဒီးဝဲဒၣ်လၢတၢ်ဂဲၤလိာ်ကွဲအလီၢ်သ့ၣ်တဖၣ် ဖဲအနီၢ်ဆံးအဖိသၣ်အခါန့ၣ်ဒီး club ပှၤ တၢ်လၢ club န့ၣ် ပှၤ company ဖိ ပှၤကရၢ ပှၤထူဘီအကရူၢ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢခီပညီန့ၣ်ဒီး အဝဲတမ့ၢ်ပှၤလၢအဂံၢ်ဘါကိၣ်လၢပှဲၤလၢကဂဲၤလိာ်ကွဲအဂီၢ်ဘၣ်. Club သ့ၣ်တဖၣ်တတူၢ်လိာ်ဘၣ် ပမ့ၢ်တဲန့ၣ် And the world said he'd never make it. ဒီးဟီၣ်ခိၣ်ပှၤအါဂၤတဲဝဲဒၣ်လၢခီပညီဒီးအတၢ်အိၣ်မူန့ၣ် ကဲထီၣ်လိၣ်ထီၣ်တသ့ဘၣ်. အဝဲန့ၣ် ခီဖျိအမ့ၢ်ပှၤဆံးတခါလီၤ တမ့ၢ်တၢ်ဂၤနီတမံၤဘၣ်. အဆံးတလၢ But what they didn't see was the fire inside him. ဒီးတၢ်လၢပှၤဟီၣ်ခိၣ်ဖိတထံၣ်ဝဲဘၣ်န့ၣ်ဒီး တၢ်လၢ မ့ၣ်အူကဲထီၣ်ဖးဆါကဲထီၣ်လၢ Leo Messi အပူၤဃီန့ၣ်ဒီး အိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် ပှၤဟီၣ်ခိၣ်ဖိတထံၣ်ဝဲဒၣ်ဘၣ်. A heart that refused to quit. အဝဲဒၣ်မ့ၢ်ပှၤတဂၤလၢ ခီဖျိဒီးထီဘိန့ၣ်လၢ ကဘၣ်တူၢ်ဃာ်ဝံၤလီၤန့ၣ်ဒီး အဝဲဒၣ်တတူၢ်လိာ်ဝဲနီတစဲးဘၣ်ဃးလၢတၢ်တူၢ်ဃာ်န့ၣ် အဝဲဒၣ်ထီဒါဝဲဒၣ် တဲာ်တဲာ်ဖျုဖျုန့ၣ်လီၤ. And feet that danced with the ball like magic. အဝဲဒၣ်မ့ၢ်ပှၤတဂၤလၢဂဲၤလိာ်ကွဲဒီး ခွဲးခွးဃီၤဘီန့ၣ် တလီၤဆီဒီးအဝဲဒၣ် magic ဘၣ်. လၢ magic န့ၣ် ပှၤကညီကတဲဒၣ်တၢ် လီၤလိၢ်လီၤလးတကလုာ်လီၤနီၤ. This is not just a football story. It's a story of pain. အဝဲအံၤတမ့ၢ်ဝဲဒၣ်ဘၣ်ဃးတၢ်ထူဘီအဂ့ၢ်အကျိၤတခါဘၣ်, တၢ်ဘၣ်ဃးဝဲဒၣ်ဒီးတၢ်လၢအဘၣ်တူၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်, အဝဲဒၣ် story of the pain တၢ်လၢဘၣ် ခိးနးခိးကျ့သးသ့ၣ်တဖၣ်, Of sacrifice. ဒီးတၢ်လၢကဘၣ်လုၢ်ထီၣ် Silent determination. အဝဲဒၣ် တမ့ၢ်ထဲ Leo Messi အတၢ်အိၣ်မူန့ၣ် တမ့ၢ်ထဲတၢ်ထူဘီ တၢ်စံၣ်စိၤတဲစိၤဘၣ်, မ့မ့ၢ်တခီန့ၣ် မ့ၢ်ဝဲဒၣ်လၢ silent determination အဝဲဒၣ် တၢ်ဆၢတဲာ်လီၤနီၢ်ကစၢ်သးလၢ ဘှ့ၣ်ဘှ့ၣ်ဘှီဘှီ, ခီဖျိန့ၣ်ဒီးအဝဲဒၣ် ဝံၤဘျီန့ၣ်ဒီး တၢ်တတူၢ်ဃာ်သ့ၣ်တဖၣ်ဘၣ်, အဝဲန့ၣ်န့ၣ် ဒီးမ့ၢ်ဝဲဒၣ်တၢ်လၢတၢ်ဒီးတၢ်အိၣ်မူသ့ၣ်တဖၣ် challenges သ့ၣ်တဖၣ်န့ၣ်လီၤ. Of a boy who carried the hopes of millions. ဒီးမ့ၢ်စ့ၢ်ကီး ဖိခွါဖိတဂၤလၢ ဟ့ၣ်ထီၣ်ဝဲဒၣ်တၢ်မုၢ်လၢ်လၢပှၤ million ပှၤလၢအကကွဲၢ်ကကွဲၢ်သ့ၣ်တဖၣ်အဂီၢ်န့ၣ်လီၤ. And became a legend, not by shouting, but by နာ်ဝဲဒၣ် ဒီးကဲထီၣ်ဝဲဒၣ်ပှၤလၢအမံၤဒိၣ်သးဒိၣ် ပှၤလၢခီဖျိဒီး နာ်ဝဲဒၣ် တမ့ၢ်ထဲပှၤလၢအရှီထ့ဘၣ် မ့ၢ်စ့ၢ်ကီးပှၤလၢအရှိဝ့တဂၤလၢပှၤလၢအဒုးနဲၣ်ဖျါထီၣ်အသးတဂၤစ့ၢ်ကီးန့ၣ်လီၤ. လၢအိၣ်ဖျါထီၣ်ဝဲဒၣ်တဂၤန့ၣ်လီၤ. Showing. This is the story of Lionel Messi. အဝဲအံၤမ့ၢ်ဝဲဒၣ် Leo Messi အတၢ်အိၣ်မူန့ၣ်လီၤ. ပကဆဲးကွၢ်ကဒီးဆူညါန့ၣ်လီၤ. He was born on June 24, 1987. အဝဲဒၣ်အိၣ်ဖျဲၣ်ထီၣ်ဝဲဒၣ်လၢလါယူၤ 24 သီ 1987 လၢ Rosario လၢ Argentina န့ၣ်လီၤ. In Rosario, Argentina, to a factory worker father, Jorge. အဝဲဒၣ်ပၢ်မ့ၢ်ပှၤမၤတၢ်လၢ factory တဂၤ လၢတၢ်မၤလီၢ်စဲးဖီကၤတၢ်မၤလီၢ်တဂၤ, ဒီးပၢ်မ့ၢ်မ့ၢ်န့ၢ်ဝဲဒၣ်လၢ George န့ၣ်လီၤ. And a part-time cleaner mother, Celia. ဒီးအမိၢ်န့ၣ်ဒီး excuse me, အမိၢ်န့ၣ်ဒီးမ့ၢ်ဝဲဒၣ်ပှၤမၤတၢ် part time တဂၤ, ခီဖျိတနံၤဒီးမၤတၢ် တမၤတၢ်လၢဃိးနၣ်ရံၣ်ပှဲၤပှဲၤဘၣ်, ဒီးမ့ၢ်ဝဲဒၣ်ပှၤမၤကဆှဲကဆှီတၢ်တဂၤ လၢအမ့ၢ်ဝဲဒၣ်လၢ Celia န့ၣ်လီၤ. They didn't have much, but they had love. အဝဲသ့ၣ်တဖၣ်ဒ်တမ့ၢ်ပှၤထူးပှၤတီၤဘၣ်, နာ်က့ဒီးမ့ၢ်ဝဲဒၣ်ပှၤလၢအိၣ်ဒီးတၢ်အဲၣ်တၢ်ကွံလၢဟံၣ်ဖိဃီဖိပူၤန့ၣ်လီၤ. And a quiet little boy who didn't speak much. ဒီးဝဲဒၣ်ဖိသၣ်ပိာ်ခွါဝဲန့ၣ် တမ့ၢ်ပှၤလၢကတိၤတၢ်အါအါတဂၤ, မ့ၢ်ပှၤလၢအိၣ်ဘှံးအိၣ်ဘှီၣ်ဝဲဒၣ်တဂၤန့ၣ်လီၤ, လၢမ့ၢ်ဝဲဒၣ် Leo Messi န့ၣ်လီၤ. But always had a ball at his feet. ဒီးထီဘိန့ၣ်ဒီး မ့ၢ်ပှၤတဂၤလၢစိာ်ဃာ်ဝဲဒၣ် ball လၢ ခီဖျိဒီး လၢအစုအခီၣ်မ့ၢ်ဂ့ၤ မ့ၢ်ပှၤတဂၤလၢအသးအိၣ် အဝဲဒၣ်တၢ်လိာ်ကွဲတၢ်ထူဘီန့ၣ်လီၤ. At just 4 years old, he joined a local club called Gran ဖဲလၢအသးအိၣ်ဝဲဒၣ် 4 နံၣ်အဆၢကတီၢ်န့ၣ်န့ၣ် အဝဲဒၣ်လဲၤနုာ်လီၤဝဲဒၣ်လၢချၢၣ်တၢ်ထူဘီကရူၢ်အကျါ လၢကိးဝဲဒၣ်လၢ Grandoli န့ၣ်လီၤ. Doli. Not because he asked, but because his grandmother. အဝဲဒၣ် တမ့ၢ်ပှၤတဂၤလၢ အဲၣ်ဒိးလဲၤနုာ်လီၤဆူချၢၣ်ပူၤန့ၣ် တမ့ၢ်လၢအကစၢ်ဃုဝဲဒၣ် အဲၣ်ဒိးလဲၤတမ့ၢ်ဘၣ်, ခီဖျိဝဲဒၣ်လၢအဖံတဂၤန့ၣ်န့ၣ် မၢအီၤန့ၣ်လီၤ. The one who truly believed in him. ဒီးဖံန့ၣ်ဒီးမ့ၢ်ပှၤတဂၤလၢ ခီဖျိဒီးပှၤတဲဝဲဒၣ်လၢ Messi န့ၣ်ဒီးဒိၣ်ထီၣ်တသ့ဘၣ် နီၢ်ဆံးတလၢအဃိန့ၣ်ဒီး ဖဲပှၤအါဂၤတၢ်မုၢ်လၢ်တအိၣ်ဘၣ်အဃိန့ၣ် မ့မ့ၢ်လၢအဖံတဂၤန့ၣ်အိၣ်ဒီးတၢ်မုၢ်လၢ်လၢပှဲၤလၢအလံၤခွါအံၤန့ၣ် မၤတၢ်ကဘၣ်သ့ဝဲဒၣ်န့ၣ်လီၤ. ဒ်သိးပှၤအါဂၤန့ၣ်လီၤ. Insisted. She took him to every game, cheered. ဒီးဖံဝဲန့ၣ်ဒီးထီဘိန့ၣ်ဒီး မ့ၢ်ပှၤတဂၤလၢ ဖဲလၢ Leo Messi, Lionel Messi ကဘၣ်ထူဘီဆၢကတီၢ်န့ၣ်ဒီး အဝဲလဲၤဆှၢဝဲဒၣ်ဆူတၢ်ဂဲၤလိာ်ကွဲတၢ်ပြၢလီၢ်ကိးတီၤဒဲး, ဒီးဟ့ၣ်ဂံၢ်ဝဲဒၣ် ဟ့ၣ်ဂံၢ်ဘါဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. The loudest, believed the strongest. When she passed away, Messi was only 10. ဒီးဖဲလၢဖံသးပှၢ်ဝဲအံၤသံအဆၢကတီၢ်န့ၣ်န့ၣ် အဝဲဒၣ် Messi န့ၣ်အိၣ်ဒၣ်ထဲအနံၣ် 10 ဖဲန့ၣ်န့ၣ်လီၤ. To this day, every time he scores, he raises his hands to the sky. ဒီးသုမ့ၢ်ကထံၣ်ဘၣ်ဝဲဒၣ်လၢ Leo Messi တၢ်အိၣ်မူန့ၣ်ဒီး သုမ့ၢ်ထံၣ်ဘၣ်လၢအထူဘီဖဲလဲၣ်တဘျီ, ဖဲလဲၣ်တဘျီလၢအနၢၤတၢ် ဖဲလၢအထူနုာ်ကိအဆၢကတီၢ်န့ၣ် အဝဲဂိၢ်ထီၣ်ဝဲဒၣ်စု ဆူမူခိၣ်ဒီးကွၢ်ထီၣ်တၢ်ဆူမူခိၣ်န့ၣ်လီၤ. For her. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ် ဟ့ၣ်ဝဲဒၣ်တၢ်ယူးယီၣ်ဆူအဖံအအိၣ်န့ၣ်လီၤ. ခီဖျိလၢ အဖံန့ၣ်ဆှၢဘၣ်အီၤဆူတၢ်လိာ်ကွဲလီၤဒီး တဘျီလၢ်လၢ်လၢအဝဲထူနုာ်ကိအဆၢကတီၢ်န့ၣ်န့ၣ် အဝဲဂိၢ်ထီၣ်ဝဲဒၣ်စုဒီးဟ့ၣ်ဝဲဒၣ်တၢ်လၤကပီၤဆူအဖံအအိၣ်န့ၣ်လီၤ. Around age 10, something was wrong. ဖဲလၢအသးနံၣ်အိၣ် အနံၣ် 10 အဆၢကတီၢ်န့ၣ်ဒီး အဝဲဒၣ်တၢ်လဲၤကမူၤလဲၤကမၣ် တၢ်ကဲထီၣ်အသးဒီးကမၣ်ဝဲဒၣ်တမံၤ. Messi was smaller than the rest. ဒီး Messi န့ၣ်ဒီးဆံးန့ၢ်ဒံးပှၤဂၤခဲလၢာ်ခဲဆ့လီၤ. ခီဖျိဒီးပှၤဂၤ 10 န့ၣ် ပှၤဖးထီညါဝဲန့ၣ် ပံတနံၣ်လီၤ ယန့ၣ်မးနီၤ. Weaker, slower to recover. နီၢ်ဝဲဒၣ်န့ၣ်ဒီး ဖဲသးနံၣ် 10 ဘျီန့ၣ်ဒီး ခီဖျိဒီးအသကိးဝဲဂံၢ်ဆူၣ်ထီၣ်ဘၣ်ဆၣ် အဝဲဟီဒီးဂံၢ်စၢ်လီၤ. တၢ်အိၣ်ဆူၣ်အိၣ်ချ့ဒီးစၢ်လီၤ. ဂံၢ်န့ၣ်ဂံၢ်ဘါစၢ်လီၤမး. He didn't grow. After tests, the doctor finally said it. You have a growth hormone deficiency. နီၢ်ဝဲဒၣ်တုၤလၢအဝဲဒၣ် အဒိၣ်ထီၣ်တန့ၢ် ဆံးထီၣ်တန့ၢ်ဒီးဘျီန့ၣ်ဒီး အဝဲဒၣ် လဲၤမၤကွၢ်လၢအသးလၢကသံၣ်သရၣ်န့ၣ်ဒီး ခီဖျိဒီးကသံၣ်သရၣ်လၢအ hormone န့ၣ်ဒီး ခီဖျိဒီးလၢကဒုးဒိၣ်ထီၣ်အနီၢ်ခိက့ၢ်အဂီၤန့ၣ်ဒီး တမ့ၢ်တၢ်လၢအညီဘၣ်. Messi would need daily injections, painful ones. နီၢ်ဝဲဒၣ် Messi န့ၣ် ကဘၣ်ဆဲးကသံၣ်ကိးမုၢ်နံၤဒဲးန့ၣ်လီၤ. ဒီးမ့ၢ်တၢ်လၢအဆူၣ်ဆါဖးဒိၣ်တခါန့ၣ်လီၤ. Every single night for years. The treatment cost over $1,000 a month. နီၢ်ဝဲဒၣ်ဘၣ်ဆဲးကသံၣ် ဘၣ်သူကသံၣ်န့ၣ်ဒီး အဝဲဒၣ်လၢာ်ဝဲဒၣ်တလါတလါန့ၣ်လၢ အမၢလၢက့ dollars န့ၣ်လီၤ. ကိးမုၢ်လါဒဲးန့ၣ်လီၤ. And his father's factory job couldn't afford it. ဒီးအပၢ်တၢ်မၤလီၢ်ဒၣ်လဲာ် လၢအမၤတၢ်လၢ factory job န့ၣ်ဒီး လၢစဲးဖီကၤတၢ်မၤလီၢ်န့ၣ်န့ၣ် လၢက ကွၢ်ထွဲဝဲဒၣ် Messi အတၢ်ဆူးတၢ်ဆါတမ့ၢ်တၢ်လၢအလၢအလီၢ်ဘၣ်. Messi's father went to every club he could. Messi အပၢ်လၢပကိးလၢ Jorge မ့ၢ်ဂ့ၤန့ၣ်န့ၣ် အဝဲဒၣ်လဲၤဟ့ၣ်ဂံၢ်ဘါဒၣ် Messi ထူဘီဖဲလဲၣ်တခါတခါလၢ အလဲၤဝဲချုးန့ၣ် လဲၤပာ်ဖျါထီၣ်ဝဲဒၣ်အတၢ်ဟ့ၣ်လၤကပီၤဒီးအတၢ်ဟ့ၣ်ဂံၢ်ဘါဒၣ်အဖိခွါန့ၣ်လီၤ. Asking if they could help his son. But the answer was always the same. He's too small. We can't take the risk. ဝဲဒၣ်ခီဖျိဒီး Messi အပၢ်ဒၣ်ဝဲ အဲၣ်ဒိးဆှၢဝဲဒၣ်အဖိဆူလၢ club လၢကဘၣ်လဲၤဂဲၤလိာ်ကိလိာ်ကွဲ, နာ်က့ဒီးထီဘိန့ၣ်ဒီးတၢ်စံးဆၢဟဲဝဲဒၣ်သ့ၣ်တဖၣ် တၢ်စံးဆၢလၢပှၤကစံးဆၢန့ၣ်ဒီး Messi န့ၣ်အနီၢ်ဆံးတလၢအဃိန့ၣ်ဒီး လၢကတၢ်ဒၣ်ဝဲန့ၣ်တမ့ၢ်တၢ်လၢအညီဘၣ်, ပှၤတဲဆၢအီၤန့ၣ်ကိးဂၤဒဲးလီၤ. They didn't see the talent. ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် တထံၣ်ဝဲဒၣ် Messi အတၢ်လၢ်ဖိလၢအအိၣ်လၢအကိၢ်ဘၣ်. They only saw the challenge. အဝဲထံၣ်ဝဲဒၣ်ထဲတၢ်ကီတၢ်ခဲလၢ Messi ဘၣ်ကွၢ်ဆၢၣ်မဲာ်န့ၣ်လီၤ. The family was heartbroken. ဟံၣ်ဖိဃီဖိသ့ၣ်တဖၣ်န့ၣ် သးဘၣ်ဒိ ဒီးအဝဲသ့ၣ်ဘၣ်ဆၣ်သနာ်က့ဒီးတဟ့ၣ်အဆိနီတဘျီဘၣ်. Gave up. One day, a scout from FC Barcelona heard about this boy. တနံၤန့ၣ်ဒီးလၢ Barcelona န့ၣ်ဒီးအဝဲဒၣ် အ club န့ၣ်ဒီး အဝဲဒၣ်နၢ်ဟူဝဲဒၣ် ဖိသၣ်ဝဲအံၤ ဖိသၣ်လၢအမ့ၢ်ဝဲဒၣ် စးထီၣ်နၢ်ဟူဘၣ်ဝဲဒၣ်ဖိသၣ်တဂၤယၤတၢ်လိာ်ခိၣ်လိာ်ကွဲဒီးတၢ်အိၣ်မူအိၣ်ဂဲၤ လၢအမ့ၢ်ဝဲဒၣ် Messi. They invited him to Spain to watch him play in person. ဒီးဖဲန့ၣ်ဒီး အဝဲဒၣ်နၢ်ဟူဝဲဝံၤဘျီန့ၣ်ဒီး အဝဲဒၣ် club လၢ Barcelona, FC Barcelona owner ဝဲန့ၣ်န့ၣ် နၢ်ဟူဝဲဒၣ် Messi ဘျီန့ၣ်ဒီး ကွဲမုာ်ဝဲဒၣ် Messi ဆူကဟဲဝဲဒၣ် ကလဲၤဝဲဒၣ်ဆူကီၢ်စပ့ၣ် လၢကစးထီၣ်ဂဲၤလိာ်ကွဲဒီးထံၣ်ဝဲဒၣ်လၢအမဲာ်သၣ်န့ၣ်လီၤ. ဖဲန့ၣ်အဆၢကတီၢ် Messi အိၣ်ဒၣ်ဖဲ13နံၣ်န့ၣ်လီၤ. 13. He didn't speak Spanish. He had never left Argentina. ဒီးအဝဲဒၣ်မ့ၢ်ပှၤတဂၤလၢ ခီဖျိ13နံၣ် ဒီးအတဟးထီၣ် တၢ်အိၣ်မူလၢ13နံၣ်န့ၣ် အတစးထီၣ်ဟးထီၣ်ဝဲဒၣ်လၢကီၢ်ချၢနီတဘျီဘၣ်, ဒီးတမ့ၢ်ဝဲဒၣ်ပှၤလၢအတဲဝဲဒၣ်စပ့ၣ်ဘၣ်တဂၤဘၣ်. But the moment he touched the ball, they knew. ဒီး ဖဲလၢ Messi ဖီၣ်ထီၣ်ဘီဆၢကတီၢ် လဲၤဂဲၤလိာ်ကွဲဒီးလၢခိၣ်နၢ်ဖးဒိၣ်သ့ၣ်တဖၣ်မဲာ်ညါန့ၣ်န့ၣ်, ဖဲလၢ Messi ဖီၣ်ထီၣ်ဘီဆၢကတီၢ်န့ၣ်ဒီး အဝဲ ခိၣ်နၢ်သ့ၣ်တဖၣ်န့ၣ်ဒီး သ့ၣ်ညါဝဲဒၣ်တဘျီဃီန့ၣ်လီၤ. Still, there was a problem. ဘၣ်ဆၣ်ဒီး မ့ၢ်ဒၣ်တၢ်ကီတၢ်ခဲဖးဒိၣ်တခါလၢ Messi အဂီၢ်န့ၣ်လီၤ. Nothing was official, no contract, no paperwork. ဒီးဖဲန့ၣ်န့ၣ် ဝဲဒၣ်လၢပှၤကမၤနၢၤ contract တၢ်အၢၣ်လီၤအီလီၤလၢကဘၣ်ဂဲၤလိာ်ကွဲန့ၣ်တအိၣ်ဒံးဘၣ်, အ paperwork ကဘၣ်မၤလံာ်မၤလဲၢ်သ့ၣ်တဖၣ်န့ၣ် တၢ်တအိၣ်နီတမံၤဘၣ်လၢ Messi အဂီၢ်န့ၣ်. Father was worried. အပၢ်န့ၣ်န့ၣ် ဘၣ်ကိၢ်ဘၣ်ဂီၤဝဲဒၣ်ဒိၣ်မး. They had left their country, left behind. ဝဲဒၣ် အပၢ်န့ၣ်ဘၣ်ကိၢ်ဘၣ်ဂီၤ ဒီးလၢ ဘၣ်ပာ်တ့ၢ်ဝဲဒၣ်ဟံၣ်ဖိဃီဖိ ဒီးတၢ်ဖံးတၢ်မၤဒီးတၢ်ကိးမံၤဒဲးလၢ Argentina န့ၣ်လီၤ. Behind family, work, everything. And still, there was no guarantee. ပာ်ကွံာ်တၢ်ကိးမံၤဒဲးဘၣ်ဆၣ်သနာ်က့န့ၣ်ဒီး ဝဲနၤ ခီဖျိကျဲးစၢးဝဲ ဒ်သိးလၢဖိခွါကဂဲၤလိာ်ကွဲဘၣ်နာ်က့န့ၣ်ဒီး တၢ်အၢၣ်လီၤအီလီၤလၢဖိခွါအဂီၢ်န့ၣ် တအိၣ်နီတမံၤဘၣ် ပမ့ၢ်တဲန့ၣ်. Then, in a small cafe, a Barcelona director grabbed a paper napkin. ဖဲန့ၣ်အဆၢကတီၢ်န့ၣ်ဒီး Barcelona director တဂၤ အဝဲဒၣ်ဖီၣ်န့ၢ်ဝဲဒၣ် လံာ် ပတဲတ့ၢ်မး paper napkin အဝဲဒၣ် ပှၤအီၣ်တၢ်ပှၤထီဖးထၢၣ်ခိၣ်နီၤ ကးခိတဂၤန့ၣ်ဒီး ကွဲးလီၤဝဲဒၣ်ဒ်အံၤ ကွဲးလီၤဝဲဒၣ် And wrote, FC Barcelona agrees to pay for Lionel Messi's treatment. အဝဲဒၣ် အကဲတၢ်ကစီၣ်လၢအမုာ်တခါလီၤမး. ဖဲန့ၣ်န့ၣ် အဝဲဒၣ် FC Barcelona director ဝဲန့ၣ်ဒီး ကွဲးလီၤဝဲဒၣ်လံာ်လၢကးခိပူၤဒီးတဲဝဲဒၣ်လၢ ခဲကနံၣ်ဒီးပကစးထီၣ်ဟ့ၣ်ဝဲဒၣ် Messi ကသံၣ်ကသီအပှ့ၤန့ၣ်လီၤ. တၢ်ခီမ့ၢ်ဒၣ် treatment သ့ၣ်တဖၣ်န့ၣ်န့ၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်ဒီး အဝဲ company ဖးဒိၣ်အၢၣ်လီၤတူၢ်လိာ်ဝဲဒၣ်လၢ ကဟ့ၣ်ဝဲဒၣ် Messi န့ၣ်လီၤ. That napkin was the beginning of everything. ဒီး အဝဲဒၣ်ထံဆူဖိ တၢ်ထွါထးခိၣ်ဖိဝဲန့ၣ် ကဲထီၣ်ဝဲဒၣ် တၢ်အိၣ်မူ အသီပတီၢ်ကိးမံၤဒဲးဝဲဒၣ် ကဲထီၣ်တၢ်ကိးမံၤဒဲးလၢ Leo Messi အတၢ်အိၣ်မူအဂီၢ်လၢ စးထီၣ်ဝဲဒၣ် အခီပညီမ့ၢ်တဲဒီး napkin အဝဲန့ၣ် အဝဲဒၣ် ကးခိအဝဲန့ၣ်န့ၣ် ကဲထီၣ်ဝဲဒၣ် တၢ်မၤလိအခီၣ်ထံးအသီတဘျီကိးမံၤဒဲးလၢ Messi အဂီၢ်န့ၣ်လီၤ. After moving to Spain, life changed quickly. Messi ဖဲဝဲဒၣ်လၢအလဲၤဝဲဒၣ်ဆူဘၣ်ဆှၢလဲၤအိၣ် လဲၤသုးလီၢ်သုးကျဲဆူ Spain အဆၢကတီၢ်န့ၣ် Messi အတၢ်အိၣ်မူန့ၣ် ဆီတလဲဝဲဒၣ်ခဲလၢာ်ခဲဆ့န့ၣ် တၢ်အိၣ်မူအိၣ်ဂဲၤဆီတလဲဝဲဒၣ်ခဲလၢာ်ခဲဆ့န့ၣ်လီၤ. Messi's mother returned to Argentina with his siblings. ခီဖျိလၢအဝဲလဲၤခါန့ၣ်လဲၤဒီး ဒီပုၢ်ဒီဝဲၢ်အမိၢ်အပၢ် နာ်က့ဒီးလဲၤခံကတၢၢ်ဒီး အပုၢ်ဒ့ကၢ်လံသ့ၣ်တဖၣ်ဒီး အမိၢ်န့ၣ်ကဘၣ်က့ၤကဒါဆူ Argentina န့ၣ်လီၤ. Only his father stayed with him in Barcelona. ဒီးထဲဒၣ်အပၢ်တဂၤလၢကဘၣ်အိၣ်တ့ၢ်ဒီးကွၢ်ထွဲဝဲဒၣ် Messi လၢ Barcelona န့ၣ်လီၤ, လၢ Spain န့ၣ်လီၤ. He was just a boy. ဖဲန့ၣ်အဝဲခါန့ၣ်ဒီး မ့ၢ်ဒၣ်ပှၤသးစၢ်တဂၤ, မ့ၢ်ဒၣ်ပှၤဖိသၣ်တဂၤလီၤ, boy ဒ်လီၤနီၤ. ဒီးအဝဲဒၣ်ကးထီၣ်တၢ်အိၣ်မူလၢထံကီၢ်သီတဘ့ၣ် Without his family. လၢအတပာ်ဃုာ်ဝဲဒၣ်ဒီးဟံၣ်ဖိဃီဖိဘၣ်, ဒီပုၢ်ဒီဝဲၢ်ဘၣ်. He missed home. He missed his brothers. He couldn't speak the language. အဝဲဒၣ်သ့ၣ်နီၣ်ဘၣ်ဟံၣ်ဖိဃီဖိ, သ့ၣ်နီၣ်ဘၣ်ဒီပုၢ်ဝဲၢ်ခွါ, ဒီးကတိၤဘၣ်ကျိၤဘၣ်ကျါတဘၣ်စ့ၢ်ကီးဘၣ်. And he didn't fit in. He cried every night. On the pitch, he was magic. ဒီးအဝဲဒၣ် ခီမ့ၢ်န့ၣ်ဒီး အိၣ်ဘၣ်ဝဲတမုာ်ဘၣ်, ဒီးဟီၣ်ကူမုာ်နါဒဲး, ဒီးတၢ်လီၢ်န့ၣ်လီၤတကျၢၤတဘၣ်ဘၣ်, နာ်က့လၢအဂၤတပၤန့ၣ်ဒီး အဝဲဒၣ်မ့ၢ်ဝဲဒၣ်ပှၤတဂၤလၢ magic လီၤ, ပှၤ လီၤကမၢလီၤကမၣ်ဖးဒိၣ်တဂၤ, တၢ်လီၢ်လီၤလီၤဆီဆီတဂၤဖးဒိၣ်န့ၣ်လီၤ. But off it, he was silent, lonely, homesick. Still, he kept going. အဝဲဒၣ်လၢတၢ်အိၣ်သးကိးကပၤဒဲးလၢအိၣ်တၢ်သယုၢ်သညိမ့ၢ်ဂ့ၤ, အဝဲဒၣ်အိၣ်ဘှံးတၢ်ကီတၢ်ခဲတၢ်နးတၢ်ဖှီၣ်တၢ်ဘှံးတၢ်ဘှီးဆၢကတီၢ်နာ်က့ဒီး Messi ကျဲးစၢးဝဲဒၣ် move on, keep going, ခီဖျိဆဲးဂုာ်ကျဲးစၢးဝဲဒၣ်အတၢ်မံမီၢ်သ့ၣ်တဖၣ်န့ၣ်လီၤ. He trained harder, played harder, and quietly proved he belonged. အဝဲဒၣ်ကျဲးစၢးဂဲၤလိာ်ကွဲအါထီၣ်, train အါထီၣ်, မၤဆူၣ်ထီၣ်, အဝဲဒၣ်ဒီး ပာ်ဖျါထီၣ်ဝဲဒၣ်တၢ်လၢအမ့ၢ်တၢ်ဒီးန့ၣ်န့ၣ် အါထီၣ်ဝဲဒၣ်ရုရုန့ၣ်လီၤ. Years passed. At 17, Messi made his debut for Barcelona's ဖဲန့ၣ်အဆၢကတီၢ်တုၤလီၤဝဲဒၣ်လၢ 17 နံၣ်န့ၣ်ဒီး Messi ဒၣ်နုာ်လီၤဝဲဒၣ်တၢ်ပြၢဖးဒိၣ်အဆၢကတီၢ်တဘျီလၢ senior team Barcelona အကျါန့ၣ်လီၤ. Senior team. At 18, he played beside Ronaldinho. ဖဲလၢသးအိၣ် 18 နံၣ် မ့ၢ်တၢ်ဂဲၤလိာ်ကွဲဆၢကတီၢ်တဘျီလၢအဝဲဒၣ် ဂဲၤဝဲဒၣ်လၢပှဲၤဖးဒိၣ် လၢအပာ်ဃုာ်ဝဲဒၣ် Ronaldinho လၢမ့ၢ်ဝဲဒၣ် Brazilian ပှၤမံၤဒိၣ်သးဒိၣ်တဂၤန့ၣ်လီၤ. By 21, he was their heartbeat. ဖဲဒၣ်လၢအဝဲဒၣ် 21 နံၣ်တဘျီန့ၣ် အဝဲဒၣ်ကးထီၣ်တၢ်အိၣ်မူဂဲၤဒီး ပှၤ heartbeat လံန့ၣ်ဒီး He didn't speak much. He didn't show off. He just played with fire in his heart. ပှၤတဂၤအံၤဟီန့ၣ်ဒီးအဝဲ အတတဲတၢ်အါအါဘၣ်, ဒီးတမ့ၢ်ပှၤလၢအကွၢ်ဘၣ်, တကွၢ်ယံၤဘၣ် လၢတၢ်ဂဲၤလိာ်ကွဲအပူၤ ဒီးမ့ၢ်စ့ၢ်ကီးပှၤတဂၤလၢဂဲၤလိာ်ကွဲလၢ ပှၤပှဲၤဒီး မ့ၣ်အူဖးဆါလၢအကိပူၤန့ၣ်လီၤ. ခီဒီးပှဲၤဒီးတၢ်သူၣ်ပိၢ်သးဝးလၢအကိပူၤ, ဖဲလၢဘီအိၣ်လၢအခီၣ်ဒ့လိၤအဆၢကတီၢ်န့ၣ်လီၤ. And the ball at his feet. Fans around the world began to notice. ဟီၣ်ခိၣ်ဒီဖျၢၣ် ပှၤဟ့ၣ်ဂံၢ်ဘါသ့ၣ်တဖၣ်န့ၣ် ကးထီၣ်မၤနီၣ်ကွၢ်ဝဲဒၣ် pay ဝဲဒၣ် attention ဒီး focus အ fan သ့ၣ်တဖၣ်န့ၣ်ဒီး ခီမ့ၢ်ဒီး ကးထီၣ် သူၣ်ပိၢ်သးဝးဝဲဒၣ်ဆူ အဝဲဒၣ် Messi အအိၣ်န့ၣ်လီၤ. လၢတၢ်ဂဲၤလိာ်ကွဲ ပှၤဂဲၤလိာ်ကွဲဖိတဂၤအံၤအအိၣ်န့ၣ်လီၤ. They didn't just see a great player, they saw something more. ပှၤကွၢ်ဆၢကတီၢ်န့ၣ်ဒီး ပှၤတထံၣ်ဝဲဒၣ်ထဲ အကဲပှၤဂဲၤလိာ်ကွဲဖိတဂၤဘၣ်. အါန့ၢ်န့ၣ် ပှၤထံၣ်တၢ်အါန့ၢ်ဒံးအဝဲန့ၣ်အိၣ်ဝဲဒၣ် တမံၤဒ်န့ၣ်လီၤ. A quiet fighter, a miracle in motion. အဝဲဒၣ်မ့ၢ်ပှၤတဂၤလၢဂဲၤလိာ်ကွဲဒၣ် မ့ၢ်ပှၤဒုးတၢ်ဖိတဂၤလၢအအိၣ်ဘှံးဘှံးဘီၣ်ဘီၣ်, ဒီးအဝဲဒၣ်အ emotion, emotion န့ၣ်ဒီး မ့ၢ်ဝဲဒၣ်ကဲဝဲဒၣ်တၢ်လီၤလးဖးဒိၣ်တခါလီၤ. ကဲဒီး miracle အဝဲဒၣ်တၢ်လၢလီၤတိၢ်လီၤလးဖးဒိၣ်တခါ. A symbol of hope. As Messi rose to fame in Spain, there was one big question. ဖဲလၢ Messi လၢအဝဲဒၣ်ဒိၣ်ထီၣ်ဝဲဒၣ်လၢ Spain အဆၢကတီၢ် တၢ်သံကွၢ် ဖဲန့ၣ်အဆၢကတီၢ်န့ၣ်ဒီး ပှၤသံကွၢ်အီၤ တၢ်သံကွၢ်ဝဲဒၣ်တထံၣ်, ကဲဒၣ်လၢပှၤမံၤဒိၣ်သးဒိၣ်အဆၢကတီၢ်န့ၣ်ဒီး ဖဲန့ၣ်ပှၤသံကွၢ်တၢ်သံကွၢ်ဝဲဒၣ်တထံၣ်, လၢနၤယၤပဝဲကိးနီၢ်ဂၤဒဲး, အဝဲမ့ၢ်တၢ်တခါလၢပမၤလိန့ၢ်အီၤ ယမၤလိန့ၢ်အီၤ မ့ၢ်သုဝဲသုမၤလိတမၤလိန့ၣ် ကနၣ်သကိးန့ၣ်တက့ၢ်. Which country would he play for? Spain offered him a chance. He was eligible. He lived there. He trained there. But he said no. ဒီးဖဲန့ၣ်ဒီး ခီဖျိ Messi န့ၣ် ဟဲဒိၣ်ထီၣ်ဝဲဒၣ်လၢဖဲန့ၣ် ဒီးဒိၣ်ထီၣ်ဖဲန့ၣ် ဒီးဂဲၤလိာ်ကွဲဒၣ်ဖဲန့ၣ် ဒီးမၤန့ၢ်လံာ်မၤန့ၢ်လဲၢ်ဖဲန့ၣ်, ဖဲလၢအသးအိၣ်ဝဲဒၣ် 13 နံၣ်အဆၢကတီၢ်န့ၣ်န့ၣ်လီၤ. ဒီးဖဲန့ၣ်ဒီးအဝဲမံၤဒိၣ်သးဒိၣ်ထီၣ်ဆၢကတီၢ် ဖဲလၢအသးအိၣ် 17 နံၣ် 18 နံၣ်ဆၢကတီၢ် တၢ်သံကွၢ် ဟဲဘၣ်သဂၢၢ်ဝဲဒၣ်ဒီး Messi လၢ မ့ၢ်နကထူဘီလၢ Spain အထံကီၢ်ခၢၣ်သး မ့တမ့ၢ်နကထူဘီဖဲလဲၣ်, ခီမ့ၢ်ဒီး ပှၤ Spain ပှၤ Barcelona ခိၣ်နၢ်ပဒိၣ်ပှၤသ့ၣ်တဖၣ်န့ၣ် တၢ်သံကွၢ်ဒ်န့ၣ်န့ၣ်လီၤ. ဘၣ်ဆၣ်ဒီးအဝဲတဲဒၣ် သးတထူဘီလၢ Spain ဘၣ် တဲဝဲဒၣ်. Even though Barcelona gave him everything, he never forgot where he came from. မ့ၢ်ဘၣ်ကွၢ်က့ၤအတၢ်အိၣ်မူန့ၣ်ဒီး Barcelona နီၤ အဝဲဒၣ် Spain န့ၣ်ဒီး လၢ Messi တဂၤတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး Spain ဟ့ၣ်တၢ်အိၣ်မူခဲလၢာ်ခဲဆ့လၢတၢ်ဒိၣ်ထီၣ်ထီထီၣ်န့ၣ်လီၤ. အဝဲတသးပ့ၤနီၣ်ဝဲဘၣ်, ပာ်လုၢ်ပာ်ပှ့ၤနာ်က့ဒီး Messi နီၤ he never forgot where he came from အတသးပ့ၤနီၣ်တၢ်လၢ အဟဲလီၤစၢၤလီၤသွဲၣ်ဖဲလဲၣ်, အဟဲတၢ်လီၢ်ဖဲလဲၣ်န့ၣ် Messi တသးပ့ၤနီၣ်နီတဘျီဘၣ် လၢမ့ၢ်ဝဲဒၣ် Argentina န့ၣ်လီၤ. I grew up in Spain, but my heart belongs to Argentina. တဲဝဲဒၣ်ဒ်အံၤ, သးဒိၣ်ထီၣ်ဝဲဒၣ်လၢ Spain နာ်က့ဒီး သးသးန့ၣ်ဒီး ဘၣ်ဃးဝဲဒၣ်ဒီး Argentina န့ၣ်လီၤ. ပဝဲကညီဖိသ့ၣ်တဖၣ် ဟဲဝဲဒိၣ်လၢအမဲရကၤ Australia နီၣ်ဝဲထံကီၢ်ဂၤနာ်က့ဒီး Messi အတၢ်ကတိၤတဖျၢၣ်လၢ ပကြၢးပာ်လုၢ်ပာ်ပှ့ၤအီၤဒီး ပာ်လၤပာ်ကပီၤန့ၣ်ဒီး I grew up in Spain, but my heart belongs to Argentina. အဝဲန့ၣ်မ့ၢ်တၢ်တခါလၢပဝဲပှၤကညီဖိသူၣ်ဘီၣ်သးစၢ်သ့ၣ်တဖၣ်ကိးနီၢ်ဂၤဒဲး ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. အဝဲ Messi အတၢ်တခါလၢ လၢတၢ်ဂဲၤလိာ်ကွဲဒီတကတီၢ်ညါန့ၣ်ဒီး အဝဲမ့ၢ်တၢ်လၢယဘၣ်သးဒိၣ်တၢ်တခါမး. It wasn't about comfort. It was about loyalty. အဝဲဒၣ်အံၤတမ့ၢ် ခီဖျိဒီး Messi အဒိတဲဒၣ် တမ့ၢ်တၢ်လၢအက comfortable ခီဖျိ ပတၢ်အိၣ်မူလၢအဆံးပံး တၢ်အိၣ်မူလၢဘၣ်ဂီၢ်ဘၣ်ဒွးတမ့ၢ်ဘၣ်, မ့ၢ်ဝဲဒၣ်လၢတၢ်တီတၢ်လိၤတခါန့ၣ်လီၤ. About playing for the flag he was born under. Messi အဝဲဒၣ်အဲၣ်ဒိးဂဲၤလိာ်ကွဲဝဲဒၣ် မ့ၢ်တဲန့ၣ်တၢ်ကတိၤလၢအလၢာ်န့ၣ်ဒီး အဲၣ်ဒိးဂဲၤလိာ်ကွဲနီၣ်တယၢ်, အဲၣ်ဒိးဂဲၤလိာ်ကွဲဒၣ်လၢနီၣ်တယၢ်တဘ့ၣ်ဃီလၢအအိၣ်ဖျဲၣ်ဒီးန့ၣ်အဖီလာ်နီၤ, တမ့ၢ်လၢပှၤဂုၤပှၤဂၤနီၣ်တယၢ် ပမ့ၢ်တဲတၢ်ကတိၤလၢ အဝဲဒၣ် Messi heartbeat from Argentina အဝဲအတၢ် အသးတၢ်ဆိကမိၣ်အသးသူၣ်ပိၢ်သးဝးန့ၣ် ခဲလၢာ်ခဲဆ့န့ၣ် မ့ၢ်ဒၣ်လၢ Argentina အဂီၢ်န့ၣ်လီၤ. Messi's heart beat for Argentina, but playing for his country brought him pain. ဖဲလၢအဝဲက့ၤကဒါက့ၤလၢအထံကီၢ်ဆၢကတီၢ်န့ၣ်န့ၣ် အဝဲဒၣ်ဂဲၤလိာ်ကွဲဝဲဒၣ်လၢ Argentina ဆၢကတီၢ်န့ၣ် မ့ၢ်တၢ်တခါလၢ Messi ကဘၣ်တူၢ်ဝဲဒၣ်ဆါဆါနးနးကီကီခဲခဲန့ၣ်လီၤ. Four finals, four အဝဲဒၣ်ထီၣ်ဝဲဒၣ် final လွံၢ်ဘျီဒီးအသးသ့ၣ်ဖးဝဲဒၣ် အဝဲအသးဘၣ်ဒိသးဟးဂီၤဝဲဒၣ်လွံၢ်ဘျီလၢာ်န့ၣ်လီၤ. Heartbreaks. The Copa America in 2007. ဖဲလၢ Copa America Messi နုာ်လီၤဝဲဒၣ်ဆူ အဝဲဒၣ် final. The World Cup final in 2014. 2014 အဝဲဒၣ် Messi နုာ်လီၤဒၣ်လၢ World Cup အဝဲဒၣ် World Cup final. The Copa again in 2015. ဒီး Copa တၢ်ဂဲၤလိာ်ကွဲအသီတဘျီဒီး ဖဲလၢ 2015 န့ၣ်ဒီး Messi နုာ်လီၤဝဲဒၣ်လၢ final. And again in 2016. Defeat. ဒီးဖဲဒၣ်လၢ 2016 စ့ၢ်ကီး Messi နုာ်လီၤဝဲဒၣ်လၢ Copa final န့ၣ်လီၤ. ဘၣ်ဆၣ်ဒီးပှၤမၤနၢၤကွံာ်အီၤကိးဘျီဒဲးဒၣ်န့ၣ်လီၤ. Again and again. အဝဲဒၣ်ပှၤမၤနၢၤကွံာ်အီၤလွံၢ်ဘျီန့ၣ်န့ၣ် မ့ၢ်ဒၣ်တၢ်သူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. Each time, he gave everything. ဖဲလၢတၢ်ဂဲၤလိာ်ကွဲကိးဘျီဒဲးန့ၣ်ဒီး အဝဲဒၣ်မၤဝဲလၢအဂ့ၤကတၢၢ်န့ၣ်လီၤ. And each time, it wasn't enough. ဘၣ်ဆၣ်နာ်က့ဒီး အဝဲတမ့ၢ်တၢ်လၢတၢ်ပှဲၤ တမ့ၢ်တၢ်မၤနၢၤလၢအဂီၢ်ဘၣ်. In 2016, after another loss, ဖဲလၢ 2016 န့ၣ်ဒီး ရှုံးဝဲဒၣ်တဘျီဝံၤအခီန့ၣ်န့ၣ် အဝဲဒၣ်ဟးထီၣ်ဝဲဒၣ်လၢ ground ပူၤန့ၣ်ဒီး အဝဲဒၣ်အမဲာ်ထံလီၤဝဲဒၣ်န့ၣ်လီၤ. He walked off the field in tears. That's it, I'm done. ဒီးအဝဲဒၣ်တဲဝဲဒၣ်လၢ ဘၣ်လံ, တၢ်ဂဲၤလိာ်ကွဲဆိကမိၣ်သးဒီး အဝဲကဟ့ၣ်ဝဲဒၣ်ရှုံးန့ၣ်လီၤ. He retired from international football. အဝဲဒၣ်အိၣ်ဘှံးဝဲဒၣ်လၢကီၢ် Argentina international football team အကျါန့ၣ်လီၤ. But the world couldn't let him go. ဘၣ်ဆၣ်ဒီးဟီၣ်ခိၣ်ဒီတဖျၢၣ်န့ၣ်ဒီး အဲၣ်ဒိးထံၣ်ဝဲဒၣ်လၢခီမ့ၢ်ဒီး Messi န့ၣ်ကဂဲၤလိာ်ကွဲဒ်န့ၣ်လီၤ. Fans cried, teammates begged, and finally, အဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ်န့ၣ်ဟီၣ်ဝဲဒၣ် ဒီး teammate ပှၤဂဲၤလိာ်ကွဲဖိသ့ၣ်တဖၣ်န့ၣ် ဃ့ကညးလၢကအိၣ်တ့ၢ်န့ၢ်ဝဲဒၣ်န့ၣ်လီၤ. He came back. ဖဲန့ၣ်ဒီးအဝဲဟဲက့ၤကဒါဝဲဒၣ်န့ၣ်လီၤ. In 2021, in Brazil, the land of their fiercest rivals, the Copa ဖဲလၢ Brazil ပူၤ 2021 န့ၣ်ဒီး ဖဲန့ၣ်န့ၣ် အဝဲဆၢကတီၢ်ဟဲက့ၤနုာ်လီၤဂဲၤလိာ်ကွဲဝဲဒၣ် Copa America ဒီး ဟဲက့ၤနုာ်လီၤကဒါဝဲဒၣ်တဘျီ ဖဲ 2021 န့ၣ်န့ၣ် America returned. Another final, another chance. ဒီးဖဲန့ၣ်န့ၣ် အဆၢကတီၢ်န့ၣ်ဒီး အကျဲးစၢးဝဲဒၣ်တုၤလၢထီၣ်ဘးဒီး final ကဒီး အသီတဘျီဒီး မ့ၢ်ဝဲဒၣ်တၢ်တာ်တၢ်ဒီး ဒီးတၢ်ခွဲးတၢ်ယာ်ဖးဒိၣ်လၢအဂီၢ်အသီကဒီးတဘျီန့ၣ်လီၤ. But this time, he didn't lose. တဝီညါအံၤဒုး အဝဲဒၣ်တရှုံးလၢၤဘၣ်, အဝဲဒၣ်တဃၣ်လၢၤဘၣ်. Argentina won, and Messi finally lifted an international တဝီညါအံၤဒုး အဝဲ Argentina မၤနၢၤက့ၤဝဲဒၣ် ဒီးလၢခံကတၢၢ်န့ၣ်ဒီး Messi န့ၣ်ဒီး ယူာ်ထီၣ်ဝဲဒၣ် အဝဲဒၣ် international အဒဲတဖျၢၣ်အံၤန့ၣ်လီၤ. Trophy. His teammates carried him on their shoulders. ဒီးအဝဲဒၣ်အတံၤသကိးသ့ၣ်တဖၣ်န့ၣ် စိာ်ထီၣ်အီၤလၢအဖံဘၣ်ခိၣ်. For once, the tears were tears of joy. ဒီးတဘျီညါအံၤဒုး မ့ၢ်ဝဲဒၣ်တၢ်မဲာ်ထံမဲာ်နိ တၢ်သူၣ်ခုသးခုအမဲာ်ထံမဲာ်နိတဘျီ လၢအဝဲသ့ၣ်တဖၣ်အဂီၢ်န့ၣ်လီၤ. After all the pain, all the doubt, all the years, ပကွၢ်က့ၤလၢတၢ်ခဲလၢာ်ကဆ့လၢလဲၤခီဖျိတ့ၢ်ဝဲဒၣ်လၢတၢ်သူၣ်ဒ့ဒီသးဒ့ဒီမ့ၢ်ဂ့ၤ, တၢ်မဲာ်ထံမဲာ်နိမ့ၢ်ဂ့ၤ, တၢ်ဆူးတၢ်ဆါတၢ်ကီတၢ်ခဲမ့ၢ်ဂ့ၤန့ၣ်န့ၣ်, he had done it. အဝဲဒၣ်မၤနၢၤက့ၤဝဲဒၣ်ခဲခဲအံၤန့ၣ်လီၤ. In 2022, on the grand ဒီးဖဲလၢအဝဲဒၣ် 2021 အဝဲဒၣ် Grand Stage of Qatar န့ၣ်န့ၣ်, stage of Qatar came the World Cup, his last chance. အဝဲဒၣ်လၢ Qatar အဝဲဒၣ် ဖဲလၢ 2022, အဝဲဒၣ် 2022 လၢ World Cup လီၤဘၣ်ဝဲဒၣ်လၢ Qatar န့ၣ်န့ၣ်, အဝဲဒၣ်မ့ၢ်ဝဲဒၣ် Messi အတၢ်ခွဲးတၢ်ယာ်လၢခံကတၢၢ်တဘျီဒီးလၢကဘၣ်ဂဲၤလိာ်ကွဲဝဲဒၣ်န့ၣ်လီၤ. His final shot at glory. ဒီးအဝဲဒၣ်တၢ်ထူဝဲဒၣ်ဘီလၢခံကတၢၢ်တဖျၢၣ် မ့ၢ်ဝဲဒၣ်တၢ်လၤတၢ်ကပီၤ ကမ့ၢ်ဒၣ်တၢ်လၤတၢ်ကပီၤဖးဒိၣ်န့ၣ်လီၤ. လၢလီၤဘီလီၤမုၢ်န့ၣ်လီၤ. He fought, he led, he scored. အဝဲဒၣ်တဒါလဲၤဆဲးဒီးထွံန့ၢ်ဝဲဒၣ် goal န့ၣ်လီၤ. ပမ့ၢ်တဲလၢ he fought န့ၣ် ခီဖျိမ့ၢ်လၢတၢ်ဂဲၤလိာ်ကွဲဒီး ပှၤတဲလၢထဲးဂံၢ်ထဲးဘါမၤတပှၢ်ကတၢၢ်ဒီး ဃ့ၢ်သဘျိးဆူညါဒီး ထွံန့ၢ်ဝဲဒၣ် goal န့ၣ်လီၤ. ထူန့ၢ်ဝဲဒၣ်အ score န့ၣ်လီၤ. And in a final that felt like destiny, Lionel Messi lifted the World Cup. လၢခံကတၢၢ်န့ၣ်ဒီး အဝဲဒၣ်တၢ်တူၢ်ဘၣ်ဝဲလၢ Messi အတၢ်တူၢ်ဘၣ်လၢ destiny တၢ်မုၢ်လၢ်ဖီတၢၣ်ဝဲန့ၣ်န့ၣ် Messi အဝဲဒၣ်ယိးထီၣ်ဘၣ်ဝဲဒၣ် World Cup အဒဲတဖျၢၣ်ကဒီးအသီတဘျီအံၤန့ၣ်လီၤ. The world cheered, even rivals applauded, because greatness had been fulfilled. ဟီၣ်ခိၣ်ဒီဖျၢၣ်ဟ့ၣ်ဂံၢ်ဘါအီၤပှၤကိးပသူကိးပသီ, အဃိဒီးခီဖျိလၢအဝဲဒၣ် Messi ပှၤပံတနံၣ်ဖိတဂၤအံၤန့ၣ်ဒီး ကဲထီၣ်ဝဲဒၣ်တၢ်မံမီၢ် အတၢ်မံမီၢ်လၢထီၣ်ပှဲၤထီၣ်ဝဲဒၣ်, အဝဲဒၣ် have been fulfilled နီၤ အဝဲဒၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. He was once called too small, တဘျီခါဘၣ်တၢ်ကိးအီၤလၢပှၤဆံးဆံးဖိတလၢက့ၤဆိ too weak, too quiet. ပှၤလၢအဘှံးဒီးပှၤလၢအဂံၢ်စၢ်. But Lionel Messi showed the world, you don't need to ဒီးလၢ Messi န့ၣ် တဲဝဲဒၣ် ဟီၣ်ခိၣ်ပှၤဟီၣ်ခိၣ်ဖိဒ်အံၤ တဲဒၣ် you don't need to be a lot to be a legendary ခီန့ၣ်ဒီး နတဘၣ် တလိၣ်လၢသီၣ်ဒိၣ်သီၣ်သွဲဘၣ်မး နကဘၣ်ကဲဝဲဒၣ် legend ပှၤလၢ ပှၤစဲးနီၤလီၤ ပမ့ၢ်တဲန့ၣ်န့ၣ် to be loud, to be legendary. You don't need to be big to be great. နတလိၣ်လၢပှၤဒိၣ်ဘၣ် နကဘၣ်ကဲပှၤလၢအ great န့ၣ်လီၤ. ခီဖျိနတလိၣ်ပှၤဒိၣ်ဘၣ် နကဘၣ်ကဲပှၤလၢ တၢ်လၢအ great န့ၣ် ခီဖျိ ဘၣ်ဃးဒီးလၢ character န့ၣ် က့ၢ်ဂီၤ တၢ်ခဲလၢာ်ခဲဆ့န့ၣ်ဒီး တမ့ၢ်တၢ်လၢအဖျါဒိၣ်ဘၣ် ကဘၣ်ဖျါမ့ၢ်တၢ်လၢ အလီၤဘီလီၤမုၢ်ဃီ ပမ့ၢ်တဲန့ၣ်န့ၣ် You just need heart and the courage to နလိၣ်ဘၣ်ဝဲဒၣ်တၢ်ဟ့ၣ်ဂံၢ်ဘါ ဒီးသးလၢ ကဆဲးမၤတၢ်ဆူညါအဂီၢ်န့ၣ်လီၤ. Keep going. This is the story of Lionel Messi. အဝဲအံၤမ့ၢ်ဝဲဒၣ် Messi, Lionel Messi အတၢ်လဲၤခီဖျိ လၢကဲထီၣ်ဒီးပှၤမံၤဒိၣ်သးဒိၣ်တဂၤဆၢကတီၢ်န့ၣ်လီၤ. The little giant. မ့ၢ်ဝဲဒၣ် ပှၤဖိသၣ်တဂၤလၢ little giant လီၤ. ပှၤလၢ ဆံးဆံးဖိလၢ ပမ့ၢ်တဲဒီးလၢခံကတၢၢ်န့ၣ်ဒီး ကဲထီၣ်က့ၤဝဲဒၣ် ပှၤဖးဒိၣ်တဂၤန့ၣ် အတၢ်အိၣ်မူဒ်န့ၣ်လီၤ. အဃိန့ၣ်ဒီးလၢတၢ် Leo Messi အတၢ်အိၣ်မူဝဲအံၤ နလဲၤနမၤလိဘၣ်တၢ်မနုၤလဲၣ်, နလဲၤ နအဲၣ်ဒိး ဟ့ၣ်လီၤနီၤလီၤတၢ်မနုၤလဲၣ်န့ၣ်ဒီး ဝံသးစူၤ နကွဲးလီၤဘၣ်လၢ comment ဖီလာ်ဝဲအံၤ, အဝဲန့ၣ်မ့ၢ်ဒၣ် Leo Messi အဂ့ၢ်ဖုၣ်ကိာ်လၢတနံၤညါန့ၣ်လီၤ. ပှၤထူးပှၤဖိလၢအမံၤဒိၣ်ကတၢၢ်တဂၤအံၤ အတၢ်ဟဲခီဖျိန့ၣ်ဒီး အတၢ်ပာ်သူၣ်ပာ်သး နမၤလိန့ၢ်တၢ်မနုၤလဲၣ်န့ၣ်ဒီး မ့ၢ်ဒၣ်ပအဲၣ်ဒိးတဲသကိးတၢ်ဒီးနၤတနံၤညါန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, မ်သုကဘၣ်မုာ်တက့ၢ်. လၢခံကတၢၢ် မ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ဖိၣ်ဃဲကီၢ်ချၢ ပဒိၣ်တၢ်ဆၢဂ့ၤသုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.